ဒိၣ် နူတ့ၣ်, ပသရၣ်ဒိၣ်နူတ့ၣ် ဖုဂီၤဖိဒ်ပသးပ့ၤနီၣ် တသ့ဘၣ်ဖဲတနၤမ့ၢ်ဒ်သိး မံၤထီတဘျီလၢ်လၢ် ပဘၣ်က့ၤနၤထီၣ်က့ၤအထီဘိလီၤ. အဝဲန့ၣ် ခိၣ်နၢ်လၢအလဲၤတုၤဝံၤ လၢအကျဲလိာ်ပှၤပှၢ် လၢတၢ်နာ် လီၤတဘျီဘျီတၢ်ဆီၣ်သနံးအီၤ ဖဲယမါန့ၣ်သိးလၢဖဲအံၤ ယဲန့ၣ်ယအိၣ်ကၠိတဘျီအံၤ အဝဲမ့ၢ်လဲၤလၢ လံာ်စီဆှံကၠိလၢခံမ့ၢ်စံး ယကွဲးလီၤယိၤရၢတဘ့ၣ် ဆူတၢ်နီတမံၤထီၣ် ဆူသရၣ်မုၣ် အဝဲဘၣ်ဟဲက့ၤဆှၢ အဝဲမ့ၢ်ဟဲက့ၤလီၤ လံာ်ပျီဟဲက့ၤပိာ်ခံ ဖုသရၣ်ဒိၣ် ပသးပ့ၤနီၣ်ဘျုးဘၣ် အဝဲ ဆှၢလံ ဆှၢလံထီဘိလီၤ. ဒီးအဝဲန့ၣ် တုၤဒၣ်လဲာ်လၢ ဆၢကတီၢ်ဘၣ်ဘျီန့ၣ် အဝဲ ပသ့ပျီယၤ ဒီးလံာ်စီဆှံကၠိတဘျီယၤ တၢ်ဆီၣ်ထွဲယၤ စ့ တၢ်ကၠိကျိာ်ဖိစ့ဖိအိၣ်နီတမံၤဘၣ်နီၤ, နာ်က့န့ၣ် ကၠိတဘျီယၤတၢ် ဖျီပှၤဖျီပှၤလၢအဝဲန့ၣ်အခါ တၢ်အိၣ်ဖှိၣ်တဘျီဒ်သိးတၢ်အိၣ်ဖှိၣ်ခဲအံၤန့ၣ် ဖဲတၢ်အိၣ်ဖှိၣ်အကတၢၢ်ခံတဖျၢၣ် ကသူလၢခံတကစၢ်လၢပှၤကက့ၤအဆၢကတီၢ်န့ၣ် ပနုာ်လီၤဖျီဃာ်ဖဲန့ၣ် ဃဲန့ၣ်လီၤန့ၣ် တလဲၤထီၣ်ညါနီတဘၣ်စ့ဝဲန့ၣ် တၢ်အိၣ်ဖှိၣ်ရဲၣ်တၢ်ကျဲၤလံာ်စီဆှံကၠိကျဲၤဝဲဒၣ် တသ့ၣ်ညါမတၤကျဲၤခဲလၢာ်လီၤ. ဒီးလၢဖဲအကါန့ၣ် ပသရၣ်ဒိၣ်ဒ်သိး သရၣ်ဒိၣ်ဆၣ်လဲၣ်စံမတၤန့ၣ် ဆီၣ်ထွဲယၤနီၤ, ဒီးဟ့ၣ်ယၤတၢ်မၤဘူၣ်မၤတီၢ်မၤစၢၤ ယသးပ့ၤနီၣ်ဘျုးဘၣ်အဝဲသ့ၣ်တဖၣ်န့ၣ်, ဒီးပသရၣ်ဒိၣ်ဖီရ့သ့ၣ် ယအဲၣ်ဒိးယၢၤလီၤအဝဲသ့ၣ်မ့ၢ်ဘၣ်ဒီး အဝဲသ့ၣ်ဖျီသးခါန့ၣ် အဝဲသ့ၣ်ဖိစၢၤမၤစၢၤယၤ, ပစံးဘျုးအဝဲသ့ၣ်ဒိၣ်မးနီၤ, ယဖျီသးန့ၣ် ယမၠးလီၤ, ယမၠး, ယဘျီယတထံၣ်လီၤဘၣ် ယဲဒီတဘျီ ယဖျီသးဝံၤဘျီန့ၣ် ပှၤယန့ၢ်ဝဲဒၣ်ဒီဒူၣ်, ဟဲဒီး ဖဲန့ၣ်ခါပှၤကၠိဖိသ့ၣ်တဖၣ်န့ၣ် ဟဲဟ့ၣ်ပှၤတၢ်မ့ၢ်နီၤ, ပာ်တကၠီလီၤက့ၤယဲမ့ၢ် ဟံၣ်ဖိဃီဖိအတၢ်လိၣ်သ့ၣ်တဖၣ်န့ၣ်ဒီး တ့ၢ်ဒီးသပၢၤဒီးဆၢတိၢ်ဒီးဃဲၤဒီးမတၤန့ၣ် ဒီးယၤဒီးထံခွါခဲလၢာ်လီၤ. ဟံၣ်ဖိဃီဖိတဖျၢၣ်အတၢ်လၢအလိၣ်ဒီးပှၤန့ၣ် လၢလၢပှဲၤပှဲၤခဲလၢာ်ဒီး ပာ်ထွဲဒီးစ့ ခံကလးသၢကလးညါ, တဲဖျီသးမၠး, ဖျီသးမၠး ဖိသၣ်ဖျီသးသီတဝီတၢ်လံ, ဖျီသးန့ၣ် ဘၣ်က့ၤဖျီလၢတီၤထီၣ်လံာ်စီဆှံကၠိဒီးလီၤ မၠးမးနီၤ, ဒ်ကမၠးဒ်မးနီၤ, အဝဲယအဲၣ်ဒိးယၢၤလီၤက့ၤတၢ်လၢလဲၤဘူးက့ၤဘၣ်ဒီး ပတၢ်လဲၤခီဖျိသ့ၣ်တဖၣ် စံးဘၣ်တၢ်နီတမံၤလံာ်စီဆှံကၠိလၢ အဝဲသ့ၣ် အတၢ်ပတၢ်ဘၣ်ထွဲဒီးအဝဲသ့ၣ်, ဒီးတုၤလၢမုၢ်မဆါတနံၤညါအံၤ ကၠိ တၢ်လဲၤသရံးသး 25 နံၣ်တီၢ်ပူၤ, လၢမုၢ်မဆါတနံၤအံၤဒီး ယစံးဘၣ်အဝဲသ့ၣ်ဒီးတနံၤညါအံၤ မ့ၢ်တၢ်သးခုစ့ၢ်ကီးလၢယဂီၢ် လၢပမၤသကိးဘၣ်တၢ် လၢမုၢ်မဆါတနံၤညါအံၤလီၤ. တနံၤညါအံၤန့ၣ် တၢ်ဟ့ၣ်ဂံၢ်ဟ့ၣ်ဘါဟီန့ၣ် တၢ်ဒုးသ့ၣ်နီၣ်ထီၣ်က့ၤ ယအဲၣ်ဒိးယပာ်လီၤဝဲဒၣ်တၢ်ဂ့ၢ်ဖိတဘီ, ပလဲၤဖးက့ၤစီၤယိၤဘၣ် ပ 25 နံၣ် Jubilee တၢ်နီတမံၤကဝီၤ လံာ်စီဆှံကၠိ 25 နံၣ် Jubilee တဘျီအံၤန့ၣ် နသးခုဒီးနီၢ်ကီၢ်စ့ၢ်ဧါ. ယအဲၣ်ဒိး တၢ်ဝဲတၢ်သံကွၢ် တၢ်နီတမံၤကဝီၤလံာ်စီဆှံကၠိ 25 နံၣ် Jubilee နံၣ်ဝဲအံၤန့ၣ် ပမၤလၤကပီၤမုၢ်နံၤဝဲအံၤန့ၣ် နသးခုဒီးနီၢ်ကီၢ်ကီၢ်စ့ၢ်ကီးဧါ. ယဲအံၤမ့ၢ်ဝဲဒၣ်တၢ်သံကွၢ် နသးခုဒီးနီၢ်ကီၢ်ကီၢ်စ့ၢ်ကီးဧါ. Jubilee စံးဒၣ်န့ၣ် အဝဲန့ၣ်န့ၣ် အဟဲလီၤလၢတၢ်ကတိၤလၢကီၢ်လၤဝါကျိာ် Jubilee ဒီးဟံးန့ၢ်ဝဲလၢဧ့ၤဘြံၤကျိာ်, ဧ့ၤဘြံၤကျိာ်န့ၣ်ကိးဝဲလၢ Jubel, Jubel အဝဲန့ၣ်န့ၣ် အခီပညီန့ၣ် သိဖါအနၢၤ, သိဖါနၢၤလၢဧ့ၤဘြံၤကျိာ်, ဧ့ၤဘြံၤကျိာ်န့ၣ် သိဖါနၢၤဒ်သိး တုၤမ့ၢ်န့ၣ်မုၢ်နံၤပသီ Jubilee ဒ်ဘၣ်ဆၢကတီၢ်န့ၣ် ပှၤအူထီၣ်ဝဲဒၣ်သိဖါနၢၤမ့ၢ်ဂ့ၤ ပအူထီၣ် ဒ်သိးပအူထီၣ်ကွဲၤန့ၣ်မ့ၢ်ဂ့ၤန့ၣ် ပနၢ်နၢၤ, အဃိန့ၣ်လၢပှၤယူဒၤဖိသ့ၣ်တဖၣ်န့ၣ် အူထီၣ်ဝဲဒၣ်သိဖါနၢၤဒီး သိဖါနၢၤန့ၣ် အကဝီၤ သုထံၣ်ဘၣ်လီၤ, အိၣ်ဒီးကဝီၤသုမုၢ်ဘၣ်လၢတၢ်မၤဘူၣ်ဘျီဘၣ်ဘၣ် အူဝဲကအူန့ၣ်, အဝဲန့ၣ်ပှၤအူထီၣ်ဝဲသိဖါနၢၤလၢ ဒုးသ့ၣ်နီၣ်ထီၣ်က့ၤကမျၢၢ်သ့ၣ်တဖၣ်, ဒုးသ့ၣ်နီၣ်ထီၣ်က့ၤပှၤဂီၢ်မုၢ်သ့ၣ်တဖၣ်လၢ မုၢ်နံၤဒိၣ်မုၢ်နံၤထီ လီၤဆီဒ်သ့ၣ်တဖၣ်လီၤ. အဝဲန့ၣ်ပှၤ Jubilee အခီပညီ အဝဲ ဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢသိဖါနၢၤဝဲအံၤ, အဃိဒီးတနံၤညါအံၤစ့ၢ်ကီး ပမၤတ့ၢ်လံ ပအူထီၣ်ဝဲဒၣ်ကွဲၤမုၢ်ဂီၤ, ပဒိဝဲဒၣ်ကျိာ်သ့ၣ်တဖၣ် လၢမိၤၡ့ 25 နံၣ် စံးဘၣ်ဖဲန့ၣ် အဝဲသ့ၣ်မၤဝဲဒီး အိၣ်ဒီးတၢ်သူၣ်ခုသးခု, ခံထံၣ်တထံၣ်န့ၣ် အဝဲသ့ၣ်ဝဲဒၣ် မ့ၢ်ဝဲဒၣ်တၢ်သူၣ်ခုသးခုအဆၢကတီၢ်, တၢ်သူၣ်ခုသးခုအမုၢ်နံၤ, တၢ်သူၣ်ခုသးခုအဆၢကတီၢ်, ဒီးတၢ်သူၣ်ခုသးခုအနံၣ်, အဝဲန့ၣ် ထဲတၢ်သးခုလီၤ. ဒီးအဝဲသ့ၣ် အဃိဒီးတနံၤညါအံၤန့ၣ် ယပာ်လီၤတၢ်န့ၣ်လၢ တၢ်သူၣ်ခုသးခုမ့ၢ်နီၤ, ပှၤယူဒၤဖိသ့ၣ်တဖၣ်မၤဝဲနံၣ်မုၢ်နံၤလီၤဆီဒ်အံၤန့ၣ်လၢ အကသူ ဟ့ၣ်ဝဲတၢ်သူၣ်ခုသးခု လၢသူၣ်ခုသးခုအဆၢကတီၢ် သူၣ်ခုသးခုအနံၣ်, တၢ်သူၣ်ခုသးခုအကတီၢ်. အဃိဒီး ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ် တၢ်သူၣ်ခုသးခုဝဲအံၤန့ၣ် ယပာ်လီၤတၢ်ဂ့ၢ်လၢ ပသးခုနီၢ်ကီၢ်ဧါ, တၢ်သးခုဝဲအံၤန့ၣ် အနီၢ်ကီၢ်ကီၢ်စ့ၢ်ဧါ, မ့ၢ်တၢ်သးခုတဘျီအဂီၢ်လၢ်. ဒီးပဝဲလၢမ့ၢ်မုၢ်မဆါန့ၣ် ပမၤလၤကပီၤ Jubilee ဟီန့ၣ်န့ၣ် မ့ၢ်လီၤ, မ့ၢ်ဒၣ်ပပာ်စီဆှံ, အခီပညီန့ၣ် ပပာ်စီဆှံသရၣ်ဘိၣ်ဒီးတၢ်ဘူၣ်ထီၣ်န့ၣ် ပဝဲသ့ၣ်တဖၣ်ပျၢ်လီၤဝဲဒၣ်ကုၢ်သ့ၣ်တဖၣ် လၢပျၢ်ဝဲသ့ၣ်တဖၣ်, ပျၢ်လီၤသးတၢ်ဒ့ၣ်ကမၣ်သ့ၣ်တဖၣ် ဒ်အိၣ်န့ၣ်နီၤ အဝဲသ့ၣ်မၤဝဲဒ်န့ၣ်, ဒီးအဝဲသ့ၣ်တဖၣ်အိၣ်ဒီးတၢ်သူၣ်ခုသးခုလီၤ. အဃိဒီး ပဝဲဒၣ်ဟီမး ပမၤ Jubilee ဒ်လဲၣ်, ပဝဲလၢ ပကွဲမုာ်လီၤပသးလၢဒ်သိးပှၤကဟဲစံးဘျုးစံးဖှိၣ်ကစၢ်ယွၤတနံၤညါအံၤ ဝဲပဝဲလၢ ဒီပုၢ်ဝဲၢ်တနီၤဒီးပသရၣ်ဒိၣ်ထံဂ့ၤသ့ၣ် ဖဲပအိၣ်လၢကီၢ်အမဲရကၤ ပဟဲက့ၤအါဖးယံာ်ကံ, ဖးယံာ်ကံဒီး ပအဲၣ်ဒိးဟဲက့ၤသးခုမး, ဘၣ်ပဖးလဲၤ လဲၤကွၢ်လၢပှၤဟံၣ်, ပကွၢ်တၢ်ဂီၤမူဒီးပသးခု, ပလဲၤ, ဖဲန့ၣ်န့ၣ် ပအဲၣ်ဒိးကွၢ်တၢ်ဂီၤမူန့ၣ် ပဘၣ်လဲၤကွၢ်လၢပှၤဟံၣ် ပဘၣ်လဲၤကွၢ်လၢ ခဲအံၤမုၢ်ဆါန့ၣ် ဆိကမိၣ်တၢ်ဂီၤမူတဂၤတချုးလၢကဘၣ်အိၣ်လၢဂီၤပူၤန့ၣ် ဟံၣ်ဖိဃီဖိန့ၣ် လၢညါန့ၣ်တအိၣ်တန့ၢ်ဘၣ်, တန့ၢ်လီၤသီသီဆၢကတီၢ်နီၤ, ဒီး သရၣ် Doctor Hector န့ၣ် ပှၤ ယမၤလီၤ, ဖဲန့ၣ်ယမၤလီၤ လံာ်ယီၤတခိၣ် အဝဲတဲဝဲယဲလဲၣ်, ပလံာ်ယီၤပမၤတၢ်ကွၢ်တိၢ်လၢ ပသူလီၤ, ပသူပစးထီၣ်သူလီၤလံာ်ယီၤလီၤ, ဒီး အဝဲ ကစၢ်ယွၤဘျုးဖှိၣ်လီၤ, န့ၢ်ဘၣ်လံာ်ယီၤ, န့ၢ်ဘၣ်လံာ်ယီၤ ကနၣ်တခိၣ်ဒီးကယၤကနၣ် ဖဲန့ၣ်န့ၣ် နမ့ၢ်န့ၢ်ဘၣ်, ဖဲန့ၣ် ပသရၣ်ဒိၣ်ထံၣ်နာ်က့ အဒိးဒီးလံာ်ယီၤဖိ, ဖံးတကုာ်ဖိတခိၣ် ဘၣ်မၤလီၤ လံာ်လၢကၠိန့ၣ်နီၤ ဖဲန့ၣ်န့ၣ်